ပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤနီၤ. တခီညါအံၤ တၢ်ဆၢကတီၢ်တဘၣ်ဂ့ၢ်တဘၣ်ကျိၤလၢၤဘၣ်. အအံၤခါခါအံၤ ပှဲၤနၣ်ရံၣ်ဒီး 4 နၣ်ရံၣ်ဘျဲၣ်နီၤ, ယဂဲၤထၢၣ်လၢ 2 နၣ်ရံၣ်လံ, မၤဒီးကျိၣ်မၤဒီးစ့အဂ့ၢ်ကျိၤ သ့ကၠီဆိကိးယူၢ်ပူၤတစဲးဖိ, အဝဲအံၤ water လီၤနီၤ, တမ့ၢ်လၢ happy water ဘၣ်. ကဲ, တဂီၤညါအံၤဒီး ကဘၣ်ပာ်ဖျါထီၣ်က့ၤပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ် အမံၤအသၣ်နီၤ, ဘၣ်ဃ့ကညးဆိ ဒီပုၢ်ဝဲၢ်တနီၤနီၤနီၤ လၢအဝဲဒၣ်ဆှၢဃီၤစ့န့ၣ် တလဲၤထုးထီၣ်န့ၢ်ဘၣ်အီၤဒံးဘၣ်. ဘၣ်မနုၤအဃိသတးလဲၣ်, ပှၤလၢယဆၢသၢအီၤအမံၤသ့ၣ်တဖၣ်န့ၣ် တနီၤချုးတနီၤတချုးဘၣ်, အဃိသတးဒီးလၢတချုးဘၣ်သ့ၣ်တဖၣ်ဒီး တလဲၤထုးထီၣ်န့ၢ်ဘၣ်သုစ့ဒံးဘၣ်နီၤ, အဃိသတးဒီးကဂုာ်ကျဲးစၢး မၤဝံၤလၢအချ့လၢအဆိကတၢၢ်န့ၣ်လီၤ. တဲဆိဘၣ်စၢၤက့ၤကအံၤ, ကဲ လဲၤဆိဘၣ်စၢၤလၢပှၤတိခိၣ်တဂၤ, တၢ်တဂၤအံၤန့ၣ်နီၤ ပကိးဝဲဒၣ်အမံၤလၢနီၢ်ထုးနီၤ, နီၢ်ထုးတဂၤအံၤဆှၢဃီၤစ့တစှၤဘျီလံဘၣ်, ယတိၢ်တန့ၢ်လၢၤဘၣ်, အဝဲမ့ၢ်ပှၤလၢအဲၣ်တၢ်မၤဘူၣ်မၤတီၢ်ကစီဒီလီၤနီၤ. တဂီၤညါအံၤဒီးဆှၢဃီၤကဒီးဝဲဒၣ်စ့ခဲလၢာ်န့ၣ် 166,027 ဘးဒီး 45 စတၢ်, အစ့န့ၣ်ဟဲဝဲနုာ်ခဲလၢာ်နီၤ, ခီဖျိလၢအဝဲသိနုာ်ဝဲဒၣ်လၢ bank account အပူၤအဃိနီၤ, ဒီးစ့သ့ၣ်တဖၣ်အံၤန့ၣ်နီၤ နီၢ်ထုးန့ၣ် အဝဲဒၣ်မၢလီၤဃာ်ယၤဒ်အံၤ, မၤစၢၤဝဲဒၣ်ဟုသးပှ့ၤနီၤ, လၢယပာ်ဖျါထီၣ်အတဲ 3000 န့ၣ် မၤစၢၤဝဲဒၣ် 140,000 နီၤ, 140,000 ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 22,227 ဘးဒီး 45 စတၢ်န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်နီၢ်ထုးနီၤ ဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Indianapolis နီၤ, Indiana ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်နီၤ ဆှၢဃီၤစ့ လၢယစုပူၤန့ၣ် ခဲလၢာ် 77,092 ဘး, 77,092 ဘးနီၤ, အဝဲဒၣ် ပှၤလၢအမၤစၢၤတၢ်န့ၣ် ကိးအမံၤလၢစီၤလုၣ်နီၤ, အိၣ်ဝဲဒၣ်လၢ Saskatoon လၢကီၢ် Canada န့ၣ်လီၤ. စ့သ့ၣ်တဖၣ်အံၤန့ၣ်နီၤ စီၤလုၣ်န့ၣ် အဝဲမၢလီၤဃာ်ယၤဒ်အံၤနီၤ, မၢမၤစၢၤဝဲဒၣ် သုးခိၣ်စီၤမ့ၣ်ထွ့နီၤ လၢသုးက့တၢတကပၤန့ၣ် 30,000 နီၤ, ဝံၤဘျီန့ၣ်ဒီး ဆူမဲာ်ညါတခါန့ၣ် မၤစၢၤဝဲဒၣ် KNLA အသုးနီၤ လၢသုးက့ဃုတကပၤန့ၣ် 30,000 စ့ၢ်ကီးနီၤ, ဝံၤဘျီန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤတၢ်က့ၤအဂီၢ်န့ၣ် 17,092 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ်စီၤလုၣ် အိၣ်ဝဲဒၣ်လၢ Saskatoon ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဝံၤဘျီန့ၣ် ဆူမဲာ်ညါကဒီးနီၤ ဆူမဲာ်ညါကဒီးတဂၤန့ၣ် အအံၤတဂၤအံၤနီၤ ပှၤလၢအဆှၢဃီၤတၢ်မၤစၢၤန့ၣ် ကိးဝဲဒၣ်မံၤလၢ တံအိတ့ၣ်နီၤ, တံအိတ့ၣ်ဒီးပှၤဟံၣ်ဖိဃီဖိ အဝဲအိၣ်လၢ Queensland လၢ Australia နီၤ, ဆှၢဃီၤဝဲဒၣ်စ့ 282,117 ဘးဒီး 44 စတၢ် သိနုာ်ဝဲဒၣ်လၢ bank account ပူၤနီၤ, အဃိန့ၣ်ဒီး စ့ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. စ့သ့ၣ်တဖၣ်အံၤန့ၣ် တံအိတ့ၣ် မၢလီၤဃာ်ဝဲဒၣ်ဒ်အံၤနီၤ, တဲဝဲဒၣ်လၢ မၤစၢၤပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အတၢ်အီၣ်ပှ့ၤန့ၣ် 130,000 နီၤ, ပှၤဘၣ်ကီဘၣ်ခဲအတၢ်အီၣ်ပှ့ၤ, ဝံၤဘျီန့ၣ်ဒီး ခံခါတခါန့ၣ် သိၣ်ဒူနီၤ လၢအဒုးတၢ်သ့ၣ်တဖၣ် ကမ့ၢ်လၢပှၤသုးဖိဟူးဂဲၤ လၢအဝဲဒၣ်သုးက့ဃုအတၢ်ပၢဃာ်ခါအံၤသ့ၣ်တဖၣ်န့ၣ် အဂီၢ်စ့ၢ်ကီးန့ၣ် 130,000 နီၤ, ဝံၤဘျီန့ၣ်ဒီး စ့န့ၣ်အိၣ်တ့ၢ်က့ၤ 22,117 ဘး ဒီး 44 စတၢ်န့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ်တံအိတ့ၣ်နီၤ ဒီးပှၤဟံၣ်ဖိဃီဖိအိၣ်ဝဲဒၣ်လၢ Queensland လၢကီၢ် Australia အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤန့ၣ် အဝဲဒၣ်ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ် ဒ်အံၤနီၤ, ကိးဝဲဒၣ်လၢလါပၢ နီၤ, လါပၢဒီးဖိမံၤမၤစၢၤဝဲဒၣ်ယဲၢ်ပီၤ, ဝံၤဘျီန့ၣ် န့လါ ဒီးအမါန့ၣ် မၤစၢၤဝဲဒၣ်ခံပီၤ, ဝံၤဘျီန့ၣ် နီၢ်နိရံန့ၣ် မၤစၢၤဝဲဒၣ်ခံပီၤ, ဝံၤဘျီန့ၣ်ဒီး ဖံက့က့န့ၣ် မၤစၢၤဝဲဒၣ်တပီၤ, နီၤ, န့ၢ်ဝဲဒၣ်လၢစ့ယိၤန့ၣ် 230,000 နီၤ, 230,000 ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Melbourne လၢကီၢ် Australia န့ၣ်လီၤ. နီၤ, စ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ဝဲဒၣ်ဒ်အံၤ နီၤ, မၢမၤစၢၤဝဲဒၣ်ပှၤသုးဖိသ့ၣ်တဖၣ်န့ၣ် နီၤ, 100,000 တဲဝဲဒၣ်, ဝံၤဘျီန့ၣ်ဒီးမၤစၢၤ သဝီဖိသ့ၣ်တဖၣ်န့ၣ် အတၢ်အီၣ်ပှ့ၤ ခီပညီပှၤစံၣ် ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် အတၢ်အီၣ်ပှ့ၤန့ၣ် တကလး ဝံၤဘျီန့ၣ်ဒီး အဝဲဟ့ၣ်ယၤ သၢမၢစ့ၢ်ကီးနီၤ. အဃိသတးဒီးအဝဲအံၤ မ့ၢ်ဝဲဒၣ် လါပၢဖိမ့ၤ န့လၢ် ဒီးအမါ နီၢ်နိရံ ဝံၤဘျီန့ၣ်ဒီး ဖံက့က့ အိၣ်ဝဲဒၣ်လၢ Melbourne ကီၢ်အီစထြ့လယါ အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဒၣ် မ့ၢ်ဝဲဒၣ်ပှၤလၢအမၤတၢ်လၢကီၢ်ကၠီၣ်တဲၣ်အပူၤလီၤ. ပှၤသ့ၣ်တဖၣ်အံၤ အဝဲဒၣ်ဆှၢဃီၤဝဲစ့ လၢယစုပူၤန့ၣ် လွံၢ်မၢ ဒီးပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ မၠၣ်စွ့ၤတဂၤ ဝံၤဘျီန့ၣ်ဒီး မၣ်စံၤတဂၤ ဝံၤဘျီန့ၣ် စါစါမံၣ်တဂၤ ဝံၤဘျီန့ၣ် နၢၤလ့တဂၤ ဝံၤဘျီန့ၣ်ဒီး ငဲၤလ့တဂၤ ပှၤသ့ၣ်တဖၣ်မၤတၢ်လၢ ချွန်ဘူရံ အဒူအသဝီလၢကညီကီၢ်န့ၣ် ကိးဝဲဒၣ်မံၤလၢသဝီနိၣ်ဖးဒိၣ် ဆှၢဃီၤဝဲဒၣ်စ့လွံၢ်မၢ ဒီးစ့လွံၢ်မၢအံၤန့ၣ် အဝဲဒၣ်မၢမၤစၢၤဝဲဒၣ်တိာ်ထးတၢ်ဘါယွၤသရိာ်တဲဝဲဒၣ် သၢမၢယဲၢ်ပီၢ် ဝံၤဘျီန့ၣ်ဒီး အဝဲ အိၣ်တ့ၢ်က့ၤယဲၢ်ပီၢ်န့ၣ် အဝဲဟ့ၣ်လီၤယၤ သိပှ့ၤချါပှ့ၤစ့ၢ်ကီး အဝဲအံၤန့ၣ်မ့ၢ်ဝဲဒၣ် အဝဲ မၠၣ်စွ့ၤ ဝံၤဘျီန့ၣ်ဒီး မၣ်စံၤ ဝံၤဘျီန့ၣ် စါစါမံၣ် ဝံၤဘျီန့ၣ် နၢၤလ့ ဝံၤဘျီန့ၣ် ငဲၤလ့ သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ် ဆူမဲာ်ညါတဂၤကဒီးနီၤ အအံၤတဂၤအံၤ မၤစၢၤတၢ်အဝဲတပာ်ဖျါအမံၤဘၣ် ဘၣ်ဆၣ်နာ်က့ဒီးအဝဲအိၣ်ဝဲဒၣ်လၢဝ့ၢ်ကံၢ်မဲန့ၣ်လီၤ. ဆှၢဃီၤဝဲဒၣ်စ့ခံမၢသၢပီၢ် လၢယ bank account ပူၤ အဃိသတးန့ၣ်ဒီး စ့သ့ၣ်တဖၣ်အံၤ အဝဲဒၣ် မၢလီၤဃာ်ယၤ တဲဝဲဒၣ်မၤစၢၤသုးမုၢ်ဒိၣ်လၢအဘၣ်ကီဘၣ်ခဲသ့ၣ်တဖၣ်န့ၣ် ခံမၢ ဝံၤဘျီန့ၣ် အဝဲဟ့ၣ်လီၤယၤသၢပီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ် လၢတပာ်ဖျါအမံၤဘၣ်တဂၤ အိၣ်ဝဲဒၣ်လၢဝ့ၢ်ကံၢ်မဲန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဒၣ် ပှၤလၢအမၤအဝံသးစူၤ နီၢ်ဆှၢဃီၤဝဲဒၣ်စ့ခဲလၢာ်န့ၣ် သၢမၢယဲၢ်ပီၢ်, နီၢ်သၢမၢယဲၢ်ပီၢ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်စီၤကလးတဂၤ, နီၢ်အံၤတဂၤန့ၣ် အိၣ်လၢသုးက့နွံ မၤစၢၤဝဲဒၣ်တမၢ, ဆူမဲာ်ညါတဂၤန့ၣ် မ့ၢ်လၢအစိ အဝဲအိၣ်သဝီလၢပၣ်တံၣ်ခီၣ် နီၢ်မၤစၢၤဝဲဒၣ်ယဲၢ်ပီၢ်, အဝဲဒၣ် ဝံၤဘျီဆူမဲာ်ညါတဂၤန့ၣ် ဝၤဝၤတဂၤ ဒီးမါထိတဂၤ နီၢ်အဝဲဒၣ်မၤစၢၤဝဲ တၢ်ခံဂၤန့ၣ် မၤစၢၤဝဲဒၣ်တမၢယဲၢ်ပီၢ် နီၢ်အိၣ်ဝဲဒၣ်သဝီန့ၣ် ကိးဝဲဒၣ်လၢ သဲးကၠီၤသဝီ နီၢ် ဝံၤဘျီန့ၣ် အကတၢၢ်တဂၤန့ၣ် မ့ၢ်လၢဆဘၢၣ် နီၢ်အဝဲအိၣ်လၢသဝီသဲးကၠီၤစ့ၢ်ကီး မၤစၢၤဝဲဒၣ်ယဲၢ်ပီၢ်န့ၣ်လီၤ. စ့သၢမၢယဲၢ်ပီၢ်အံၤန့ၣ် နီၢ်အဝဲဒၣ် ပှၤမၤစၢၤတၢ်လွံၢ်ဂၤအံၤ အဝဲဟ့ၣ်ဝဲဒၣ်လၢ ဟုသးပှ့ၤန့ၣ်လီၤ. နီၢ်ဟုသးပှ့ၤ အတဲသၢကထိလၢယပာ်ဖျါထီၣ်န့ၣ်လီၤ. သၢမၢယဲၢ်ပီၢ် နီၢ်တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ နီၢ် အဝဲဒၣ်ပကိးဝဲဒၣ်မံၤလၢစၢဖျိး နီၢ် ဒီးအပှၤဟံၣ်ဖိဃီဖိ အဝဲအိၣ်လၢ Saint Paul, Minnesota ကီၢ်အမဲရကၤ နီၢ်ဆှၢဃီၤဝဲဒၣ်စ့လၢယ bank account ပူၤန့ၣ် သၢကလးသၢမၢတပီၢ်တဆံ နီၢ် သၢကလးသၢမၢတပီၢ်တဆံအံၤန့ၣ် အဝဲမၢလီၤဃာ်ယၤဒ် တဲဝဲဒၣ်မၤစၢၤဝဲဒၣ် ဟုသးပှ့ၤန့ၣ် သၢကလး နီၢ် သၢကလးတီတီ ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် သၢမၢသၢပီၢ်တဆံန့ၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. နီၢ် အဝဲအံၤမ့ၢ်ဝဲဒၣ်စၢဖျိး ဒီးအပှၤဟံၣ်ဖိဃီဖိသ့ၣ်တဖၣ် နီၢ် အိၣ်ဝဲဒၣ်လၢ Saint Paul, Minnesota အတၢ်မၤစၢၤန့ၣ်လီၤ. နီၢ် တၢ်ဘျုးလီၤ. ဆူမဲာ်ညါတဒူၣ်ကဒီး အအံၤတဂၤအံၤ နီၢ် အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် ခံကလး နီၢ် အဝဲဒၣ်န့ၣ် ပှၤမၤစၢၤတၢ်န့ၣ် ယသံကွၢ်လၢအဝဲဒၣ်တတဲပၠးယၤအမံၤဒံးဘၣ် တကွၢ်လီၤနီၢ်ဆိအ Messenger ဘၣ်. ဘၣ်ဆၣ်နာ်က့ဒီး ယသ့ၣ်ညါ နီၢ် ပှၤလၢအမၤစၢၤတၢ်န့ၣ်ကဲဝဲဒၣ် သရၣ် Garrett နီၢ် သရၣ် Garrett Inton အဝဲခါခါအံၤန့ၣ် ဘၣ်လၢအဝဲအိၣ်လၢကီၢ်ချၢ နီၢ် ယဆိကမိၣ်သးလၢအဝဲကလဲၤထံၣ်လိာ်သးဒီးပုၢ်ဝဲၢ်တမူတကိးသ့ၣ်တဖၣ် ဖဲန့ၣ်န့ၣ်ဒီး အဝဲဆှၢဃီၤဝဲဒၣ်စ့ လၢယစုပူၤန့ၣ်လီၤ. ခံကလး ဝံၤဘျီန့ၣ် စ့သ့ၣ်တဖၣ်အံၤန့ၣ်ဒီး အဝဲဒၣ် မၢလီၤဃာ်ဝဲဒၣ်လၢမၢမၤစၢၤဝဲဟုသးပှ့ၤန့ၣ် တကလးဃိးမၢ နီၢ် ဝံၤဘျီန့ၣ်ဒီး အဝဲဟ့ၣ်ယၤခံမၢစ့ၢ်ကီး နီၢ် အဝဲအံၤမ့ၢ်ဝဲဒၣ်သရၣ် Garrett နီၢ် ဒီးတမူတကိးဒီပုၢ်ဖိဝဲၢ်ဖိသ့ၣ်တဖၣ်အတၢ်ပာ်ဖှိၣ်မၤစၢၤဝဲဒၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤနီၤ အဝဲဒၣ် ဆှၢဃီၤဝဲဒၣ်စ့တကလးတမၢ 395 ဘး ဒီး 44 စတၢ်, 44 စတၢ်ခါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ် တကလးတမၢ 395 ဘးန့ၣ်လီၤ. ဒီးစ့တဖၣ်တခါအံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ကီၢ်ခုၣ်မိၢ်နီၤ အိၣ်ဝဲဒၣ်လၢကီၢ်အမဲရကၤ, ကီၢ်ခုၣ်မိၢ်အစ့တခါအံၤန့ၣ် အဝဲမၢလီၤဃာ်ယၤ တဲဝဲဒၣ်မၢမၤစၢၤဝဲ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ယဲၢ်မၢ ဝံၤဘျီန့ၣ်ဒီး အဝဲမၤစၢၤစ့ၢ်ကီးဝဲဒၣ်တိာ်ထး တၢ်ဘါယွၤသရိာ်နီၤ လၢတၢ်ကပာ်စီဆှံဝဲဒၣ်အဂီၢ်န့ၣ် ယဲၢ်မၢစ့ၢ်ကီးန့ၣ်လီၤ. ဝံၤဘျီစ့အိၣ်တ့ၢ်က့ၤဝဲဒၣ်တမၢ 395 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ကီၢ်ခုၣ်မိၢ်လၢကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤနီၤ ပှၤလၢအမၤစၢၤတၢ်န့ၣ် အဝဲဒၣ် ကိးဝဲဒၣ်အမံၤလၢ PT နီၤ ဒီးအပှၤဟံၣ်ဖိဃီဖိ ဒီးအတမူတကိးသ့ၣ်တဖၣ် ဆှၢဃီၤဝဲဒၣ်စ့ခံကလးတမၢ 348 ဘး ဒီး 48 စတၢ်, 48 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ ခံကလးတမၢ 348 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤ, မၢဟ့ၣ်မၤစၢၤဝဲဒၣ်သုးခိၣ်နၢၤဒါ အတၢ်ချံတၢ်သၣ်ပှ့ၤန့ၣ် ခံကလး, ခံကလး ဝံၤဘျီန့ၣ်ဒီး အဝဲဟ့ၣ်လီၤယၤတမၢ 348 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် PT ဒီးပှၤဟံၣ်ဖိဃီဖိ ဝံၤဘျီန့ၣ် ဒီးအတမူတကိးသ့ၣ်တဖၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤ အဝဲဒၣ် ဆှၢဃီၤဝဲဒၣ်စ့လၢစုပူၤန့ၣ် တကလး 22 ဘးဒီး 55 စတၢ်, တကလး 22 ဘးဒီး 55 စတၢ်န့ၣ် အဝဲဒၣ်လွဲနုာ်ဝဲဒၣ်လၢ bank account အဃိသတးဒီး စ့န့ၣ် ဟဲဝဲနုာ်ဝဲဒၣ် ခဲလၢာ်န့ၣ်လီၤနီၤ. ဝံၤဘျီန့ၣ် ပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤဘၣ်နီၤ, ဘၣ်ဆၣ်နာ်က့ဒီး အဝဲအိၣ်ဝဲဒၣ်လၢကီၢ် USA န့ၣ်လီၤ. စ့တခါအံၤန့ၣ်နီၤ အဝဲမၢလီၤဃာ်ယၤဒ်အံၤ တဲဝဲဒၣ်ပှ့ၤန့ၢ်ဝဲ ပှ့ၤန့ၢ်ပှၤဘၣ်ကီဘၣ်ခဲသ့ၣ်တဖၣ်အတၢ်အီၣ်တၢ်အီန့ၣ် ဃိးမၢပှ့ၤတဲဝဲဒၣ်နီၤ. ဝံၤဘျီန့ၣ်ဒီး အဝဲဟ့ၣ်ယၤခံမၢ 22 ဘးဒီး 55 စတၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤန့ၣ် အဝဲဒၣ်ဆှၢဃီၤဝဲစ့လၢယစုပူၤန့ၣ် 66,711 ဘးဒီးအစတၢ် 40, အစတၢ် 40 ခါန့ၣ် အဝဲဒၣ်လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 66,711 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် အဝဲတပာ်ဖျါအမံၤစ့ၢ်ကီးဘၣ်, အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်ဟုသးပှ့ၤန့ၣ် သၢမၢ, ဝံၤဘျီန့ၣ် မၤစၢၤပှၤဘၣ်ကီဘၣ်ခဲသ့ၣ်တဖၣ်တၢ်အီၣ်ပှ့ၤန့ၣ် ခံမၢ, ဝံၤဘျီန့ၣ်ဒီး အဝဲဟ့ၣ်လီၤယၤတမၢ 671 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဆူမဲာ်ညါတဂၤ အဝဲဒၣ် တၢ်တဂၤအံၤ အဝဲဆှၢဃီၤဝဲဒၣ်စ့န့ၣ် ခံဘျီ, ပှၤမၤစၢၤတၢ်တိခိၣ်တဂၤန့ၣ် အဝဲကိးဝဲဒၣ်အမံၤလၢ စီၤမုၢ်သူၣ်, စီၤမုၢ်သူၣ်န့ၣ် အိၣ်ဝဲဒၣ်သဝီန့ၣ် ကိးဝဲဒၣ် ကိတမျၢၢ်, ဝံသးစူၤယကိးမ့ၢ်ကမၣ် မၤစၢၤဝဲဒၣ်နွံပီၢ်. ဆူမဲာ်ညါတဂၤကဒီးန့ၣ် အမံၤဝဲဒၣ်လၢ မုၢ်မုၢ်, မၤစၢၤဝဲဒၣ်တမၢ, အိၣ်ဝဲဒၣ်သဝီန့ၣ် ကိးဝဲဒၣ်လၢခိလိၣ်သဝီ, အဝဲဒၣ်စ့ခဲလၢာ်န့ၣ် တမၢနွံပီၢ်, တမၢနွံပီၢ်န့ၣ်ဒီး အဝဲမၤစၢၤဝဲဒၣ်လၢဟုသးပှ့ၤခဲလၢာ်န့ၣ်လီၤ. အဝဲအံၤမ့ၢ်ဝဲဒၣ် စီၤမုၢ်သူၣ် ဒီးမုၢ်မုၢ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲဒၣ် ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢစီၤသးဘံ, ပကိးဝဲဒၣ်မံၤလၢမံနါပၢ်စ့ၢ်ကီး အဝဲအိၣ်လၢ Vancouver, BC ကီၢ် Canada, ဆှၢဃီၤဝဲဒၣ်စ့လၢ bank account ပူၤန့ၣ် တကလးခံမၢခွံပီၢ် 94 ဘးဒီး 74 စတၢ်, စ့သ့ၣ်တဖၣ်န့ၣ် ဟဲဝဲနုာ်ခဲလၢာ်လီၤနီၤ. အဝဲဒၣ်မၢလီၤဃာ်ယၤတဲဝဲမၢ မၤစၢၤဝဲဒၣ်ဟုသးပှ့ၤန့ၣ် တကလးတီတီ, ဝံၤဘျီန့ၣ်ဒီး ခံမၢခွံပီၢ် 94 ဘး ဒီး 74 စတၢ်န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စီၤသးဘံ ပကိးလၢမံနါပၢ် အိၣ်ဝဲဒၣ်လၢ Vancouver ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ လၢယစုပူၤ 331010, 331010 န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ July စ့ ဒီးအဒီပုၢ်ဝဲၢ် ဒီးအဒူၣ်ဖိထၢဖိသ့ၣ်တဖၣ် အဝဲအိၣ်ဝဲဒၣ်လၢ Rome လၢဝ့ၢ် Rome လၢ New York ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤတဲဝဲဒၣ် မၢပှ့ၤဟုသး လၢယတီၣ်ဖျါထီၣ်န့ၣ် 30,000 တီတီ ဝံၤဘျီန့ၣ်ဒီးအိၣ်တ့ၢ်က့ၤ 3010 န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် July စ့ ဒီးအဒီပုၢ်ဝဲၢ် ဒီးဒူၣ်ဖိထၢဖိသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤန့ၣ် 13,362.25 စတၢ်, 13,362.25 စတၢ်. စ့သ့ၣ်တဖၣ်ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ တံစ့ကၠံ, တံစ့ကၠံန့ၣ် အဝဲအိၣ်လၢ Bendigo လၢကီၢ်အီစထြ့လယါ. စ့သ့ၣ်တဖၣ်န့ၣ် အဝဲဒၣ်မၢလီၤဃာ်ဝဲဒၣ်ဒ်အံၤ, မၢပှ့ၤဝဲဒၣ် မၤစၢၤဝဲဒၣ်ဟုသးပှ့ၤန့ၣ် 10,000, 10,000 ဝံၤဘျီန့ၣ် အိၣ်တ့ၢ်က့ၤဝဲဒၣ် 2362.25 စတၢ်န့ၣ် ဟ့ၣ်ဝဲဒၣ်ယဖိခွါဒူဒူဆၢ, ဒူဒူဆၢအကိၣ်ပှ့ၤန့ၣ်လီၤ. အဝဲအံၤမ့ၢ်ဝဲဒၣ် တံစ့ကၠံ အိၣ်ဝဲဒၣ်လၢ Bendigo ကီၢ်အီစထြ့လယါအတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မး. ဒီးလၢအကတၢၢ်တဂၤ အအံၤတဂၤအံၤန့ၣ်ဒီး အဝဲ အမံၤန့ၣ် ကိးဝဲဒၣ်လၢ နီၢ်အဲလံၣ်, နီၢ်အဲလံၣ်န့ၣ် အဝဲအိၣ်ဝဲဒၣ်လၢမဲၢ်လးဒဲကဝီၤပူၤ, အိၣ်ဝဲဒၣ်ကိးဝဲဒၣ်လၢ A3, ဟ့ၣ်လီၤဝဲဒၣ်ယၤစ့ဖဲမဟါတနံၤနီၤ ယလဲၤဟံးလၢအအိၣ်န့ၣ် 31,000 တီတီ, 31,000 အံၤန့ၣ် အဝဲဒၣ်မၢလီၤဃာ်ယၤဒ်အံၤနီၤ, အဲလံၣ်န့ၣ် မၢလီၤဃာ်ယၤလၢ မၢ မၤစၢၤဝဲဒၣ်ဟုသးပှ့ၤန့ၣ် 30,000 တီတီ, 30,000 ဝံၤဘျီန့ၣ်ဒီး အဝဲဟ့ၣ်လီၤယၤသိပှ့ၤတမၢစ့ၢ်ကီး, အဝဲအံၤမ့ၢ်ဝဲဒၣ် နီၢ်အဲလံၣ် အိၣ်ဝဲဒၣ်လၢမဲၢ်လးဒဲကဝီၤ A3 အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤဒီးမ့ၢ်ဝဲဒၣ်ကျိၣ်စ့ အတၢ်ပာ်ဖျါလၢတနံၤညါအံၤ, ဒီးလၢ bank account ပူၤန့ၣ် ပှၤလၢအဆှၢဃီၤစ့အဟဲနုာ်ဃီၤ ဒီးတတဲပျးယၤတၢ်နီတမံၤဒံးဘၣ်န့ၣ် ယထံၣ်လီၤဂာ်ဝဲယၤအိၣ်သၢဂၤလွံၢ်ဂၤ, 30,000 ဘျဲၣ်န့ၣ် ခံဂၤ, တမၢန့ၣ်တဂၤ, အဝဲတခါန့ၣ် ဘၣ်ယၤ 21,000 ဘျဲၣ်န့ၣ်တဂၤ, အဃိသတးဒီးဝံသးစူၤ အဝဲယတသ့ၣ်ညါဘၣ် ပှၤဆှၢဃီၤစ့န့ၣ်အဂၤအါ, သု မ့မ့ၢ်ဘၣ်ဖုးစ့ကစၢ် သုပာ်ဖျါထီၣ်သုသး တဲပျးယၤလၢ Messenger ပူၤ, ဝံၤဘျီန့ၣ်ဒီး တဲပျးယၤဒီးစ့နီၣ်ဂံၢ်နီၣ်ဒွးလၢသုဆှၢဃီၤ, ယကလူၤ check န့ၢ်က့ၤသု, ဝံသးစူၤလီၤ ယတအဲၣ်ဒိးပာ်စုၣ်ဆံၣ်အီၤယံာ်ယံာ်ဘၣ်, ဘၣ်မနုၤအဃိသတးလဲၣ် စ့ဟဲနုာ်အါထီၣ်န့ၣ် ယကွၢ်ယခိၣ်နူာ်စးထီၣ်ဆူးထီၣ်ဆူးထီၣ်လံ, အဝဲကဲယတၢ်ဖံးတၢ်မၤခဲလၢာ်လီၤ မ့ၢ်တဲလိၤလိၤ, ဆှၢဃီၤ ဝံၤဘျီန့ၣ် တဲကျၢၤယၤတထံၣ်ဃီ, ဆှၢဃီၤ တဲကျၢၤယၤတထံၣ်ဃီ, နမ့ၢ်အိၣ်ခိးလၢယလူၤ contact ကဒါက့ၤသု ယလူၤ check တဘၣ်ဘၣ်, ယတဲတၢ်ဒီးပှၤပှဲၤဂၤလဲၣ်ပှဲၤဂၤလဲၣ်, အဃိသတးန့ၣ်ဒီး သုဆှၢဃီၤစ့နီၣ်ဂံၢ်ဆံးအါလဲၣ် မ့ၢ်ယတသ့ၣ်ညါဘၣ်, ဝံသးစူၤ ဒုးသ့ၣ်ညါက့ၤယၤလၢအဆိအချ့တက့ၢ်. အဝဲအံၤမ့ၢ်ဝဲဒၣ်ကျိၣ်စ့အတၢ်ပာ်ဖျါလၢတဂီၤညါအံၤန့ၣ်လီၤ. ပာ်ဖျါဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.